အဲၣ်ဒိးဖးဒိကနၣ်သကိးလံာ်စီဆှံဖိတဆၢ, လံာ်စီဆှံဖိတဆၢမ့ၢ်တၢ်လၢအရ့ဖးဒိၣ်ညါ လၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကိးဂၤဒဲးအဂီၢ်, တဲဒ်လဲၣ်, 1 ယိၤဟၣ်အဆၢဒိၣ် 2 အဆၢဖိ 9 န့ၣ်, ပှၤလၢအစံး လၢသးအိၣ်လၢတၢ်ကပီၤအပူၤ, ဒီးသးဟ့ဒီပုၢ်ဝဲၢ်န့ၣ်, မ့ၢ်အိၣ်ဒံးလၢတၢ်ခံးအပူၤ တုၤခဲကနံၣ်အံၤလီၤ. လံာ်စီဆှံဖိတဆၢမ့ၢ်တၢ်လၢအရ့ဒိၣ်မး, နၤဒီးယၤ အါစုအါဘျီ ပတဲလီၤပသးလၢပအိၣ်တၢ်ကပီၤအပူၤ, ပတဲလီၤပသးလၢပကဲထီၣ်ယွၤအဖိ, ဘၣ်ဆၣ် ပမ့ၢ်သးဟ့ဒံးပဒီပုၢ်ဝဲၢ်, ပမ့ၢ်သးဟ့ဒံးပှၤလၢပခိၣ်ဃၢၤ, ပမ့ၢ်စၢဃာ်ဒံးပှၤတၢ်ကမၣ်, ပမ့ၢ်ထံၣ်ဒံးပှၤတဂၤလၢတဂ့ၤလၢပဖီခိၣ်တဂၤန့ၣ်, အဝဲန့ၣ် မ့ၢ်ဒံးဒၣ်လၢနအိၣ်လၢတၢ်ခံးအပူၤလီၤ. နအိၣ်လၢတၢ်လၢပှၤအိၣ်လၢတၢ်ကပီၤအပူၤစံးတၢ်န့ၣ် တထံၣ်ပှၤတၢ်ကမၣ်လၢၤဘၣ်, တထံၣ်ဆံးပှၤကညီလၢၤဘၣ်, တသးဟ့ဒီပုၢ်လၢၤဘၣ်, တသးဟ့အဒီပုၢ်ဝဲၢ်လၢၤဘၣ်, တသူၣ်ကံၢ်သးကံၢ်ပှၤကညီလၢအခိၣ်ဃၢၤလၢၤဘၣ်. တၢ်လၢပှၤအိၣ်လၢတၢ်ကပီၤအပူၤ ပှၤကဲထီၣ်ယွၤအဖိန့ၣ် အိၣ်ဝဲဒၣ်ဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်မၤသကိးတၢ်လၢတၢ်သးဖျၢၣ်ဃီပူၤ, ဒီးတၢ်အဲၣ်ပှၤလၢပခိၣ်ဃၢၤ, နၢ်ပၢၢ်ဒၣ်ပှၤတၢ်ကီတၢ်ခဲ, သူၣ်ကညီၤသးကညီၤတၢ်ဒီးဝံသးစူၤတၢ်ဆီၣ်သးသ့ၣ်တဖၣ်န့ၣ် အိၣ်ဒၣ်လၢအပူၤလၢလၢပှဲၤပှဲၤလီၤ. အဝဲန့ၣ်နမ့ၢ်တဲလၢနအိၣ်လၢတၢ်ကပီၤအပူၤ, ဘၣ်ဆၣ်နမ့ၢ်သးဟ့နဒီပုၢ်ဝဲၢ်န့ၣ် နတမ့ၢ်ဒ်လၢနအိၣ်လၢတၢ်ကပီၤအပူၤဘၣ်, နအိၣ်ဒံးလၢတၢ်ခံးကျါဒံးလီၤ ဒီပုၢ်ဝဲၢ်. လံာ်စီဆှံဖိတဆၢမ့ၢ်တၢ်လၢအရ့ဒိၣ်မး, ပကဆိကမိၣ်လၢပတၢ်အိၣ်မူတဂၤတဂၤ ပမ့ၢ်အိၣ်လၢတၢ်ကပီၤအပူၤန့ၣ် ပကလဲၤဒ်တၢ်ကပီၤ ဒ်သိးဒီးကစၢ်ယွၤလၤကပီၤကဖျါထီၣ်အဂီၢ်, ဒ်သိးဒီးကစၢ်ယွၤကဒိးဘၣ်တၢ်လၤကပီၤလၢနၤဒီးယၤအဂီၢ်. မ့မ့ၢ်တခီ ပတဲလၢပအိၣ်တၢ်ကပီၤအပူၤ, ဘၣ်ဆၣ်ပမ့ၢ်သးဟ့ပှၤလၢပခိၣ်ဃၢၤ, ပမ့ၢ်သးဟ့ပဒီပုၢ်ဒီဝဲၢ်, ပမ့ၢ်သးဟ့ပှၤလၢအဘၣ်ထွဲဒီးပှၤသ့ၣ်တဖၣ်န့ၣ်, အဝဲန့ၣ် တမ့ၢ်ဒ်လၢပအိၣ်လၢတၢ်ကပီၤအပူၤဘၣ်, ပအိၣ်ဒံးလၢတၢ်ခံးကျါဘၣ်ဖၢလီၤ. ဒီပုၢ်ဝဲၢ်, မၤလီၤတံၢ်က့ၤပတၢ်အိၣ်မူလၢပအိၣ်လၢကစၢ်ယွၤအပူၤ, ဒီးပအိၣ်လၢတၢ်ကပီၤအပူၤသ့ၣ်တဖၣ်န့ၣ်, ပကကပီၤဒ်သိးဒီးကစၢ်ယွၤလၤကပီၤကဖျါထီၣ်အဂီၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ, ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်.